ကဲ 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 ခဲဒ်တိၢ်လိာ်သးလံနီၤ, ဒီး KKPS Story နီၤ, မိၢ်ပၢ်ဒီပုၢ်ဝဲၢ်ကိးဒံကိးဂၤဒဲးနီၤ, လၢကနၣ်ဘၣ် KKPS Story န့ၣ်နီၤ, သးပ့ၤနီၣ် subscribe တဂ့ၤနီၤ, ယထံၣ်သုကနၣ်တဘျုးဂၤနာ်က့ သုလၢအိၣ်ဖဲတဂၤခံဂၤလီၤနီၤ, ဝံသးစူၤနီၤ, ကနၣ်မုာ်မုာ်ဒီးလၢ ဟံၣ်ဖိလၢဖိတိၢ်ဖိနီၤ, တမ့ၢ်လၢအအါဂီၢ်မး မၤစၢၤလိာ်သးမ့ၢ်သ့လၢလၢဒီးကနၣ်စၢၤလိာ်သး comment ဖိတကဲးန့ၣ်မ့ၢ်န့ၣ်ဘၣ်လံနီၤ, ကဲကကဲပၢ်ဖးဒိၣ်တခါလီၤ, ပတတဲထီၣ်လၢၤဘၣ်နီၤ, ပကလဲၤဆူတၢ်လၢပျၢၤခိၣ်တီန့ၣ်နီၤ, ဖိၣ်ဃဲဒီးကစီၤပၤဖိမုၣ်ကဟးထူလီၤနီၤ, တၢ်စံးဝဲဒၣ်လၢပျၢၤဘျီနီၤ, သဝီတဖျၢၣ်နီၤ, လၢသဝီတဖျၢၣ်န့ၣ်ပူၤန့ၣ် အိၣ်ဝဲဒၣ်ဒီး သထ့မုၣ်ပှၢ်သထ့ဖုပှၢ်ခံဂၤနီၤ, ပမ့ၢ်တဲလၢသထ့မုၣ်ပှၢ်သထ့ဖုပှၢ်ခံဂၤန့ၣ်နီၤ, အဝဲန့ၣ်န့ၣ် ထီၣ်ပှၢ်ဖးယံာ်လံနီၤ, ဘၣ်ဆၣ်သနာ်က့န့ၣ် အဖိဒ်တအိၣ်နီတဂၤဒံးဘၣ်နီၤ, အဝဲသ့ၣ်ခံဂၤန့ၣ် လီၤကီဝဲဒၣ်အဖိတဂၤလီၤနီၤ, ဘၣ်တနံၤဒီးအဝဲတၢၣ်ပီၣ်တၢၣ်ပီၣ်လိာ်သးတဲလိာ်သးနီၤ, ကဲမုၣ်ပှၢ် ခဲဒ်ပနၢ်ဒဲးဝဲဒ် ပထီၣ်ပှၢ်ဖးယံာ်လံနီၤ, ပဖိဒ်တအိၣ်နီတဂၤဒံးဘၣ်နီၤ, ပလီၤကီဒ် ပဖိတဂၤယဲနီၤ, ဒီးအမါတဲ ဒီးဖုပှၢ်ဝဲနာ်က့န့ၣ် ပလီၤကီယဲလီၤနီၤ, ဒ်နလိၣ်ဘၣ်အသိး ဝဲနာ်က့ပလိၣ်ဘၣ်ပဖိတဂၤယဲနီၤ, ဖဲန့ၣ်ဆၢကတီၢ်န့ၣ် အတဲလိာ်သးဘၣ်ဒါဘၣ်ဒါကဲမ့ၢ်ယါန့ၣ်န့ၣ် ပလဲၤလၢသဝီဃၢၤအိၣ်ဝဲဒၣ်ဒီးချၢဖးဒိၣ်တခိၣ်န့ၣ်ယါနီၤ, ပလဲၤဃ့န့ၢ်တၢ်မၤစၢၤလၢမ့ၢ်အကဟ့ၣ်ပှၤဖိဂၤနီၤ, အါတက့ၢ်ပှၤလဲၤဃ့ဒ် ပှၤဟ့ၣ်အီၤမၢနီၤ, ပမ့ၢ်တဲလၢပှၤဒီမါဝၤခံဂၤန့ၣ်နီၤ, တၢၣ်ပီၣ်တၢၣ်ပီၣ်လိာ်သးဝဲဒီး ပမ့ၢ်တဲလၢဖုန့ၣ်နီၤ မုၢ်ဟါနီၤ, ဖဲလၢမုၢ်ဟါဆၢကတီၢ် အဝဲသ့ၣ်ခံဂၤန့ၣ်မံန့ၣ် မံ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 တုၤလၢမုၢ်ဝါအိၣ်န့ၣ်, ဖဲန့ၣ်ဆၢကတီၢ်န့ၣ် ပှၤဒီမါဝၤခံဂၤန့ၣ် ကတဲာ်ကတီၤထီၣ်တၢ်ဖိတၢ်လံၤနီၤ, ဒီးဆီတဘ့ၣ်သံးတကိးနီၤ, ဖဲန့ၣ်ဆၢကတီၢ်အဝဲတဲာ်ကတီၤသးဝဲလဲၤဝဲန့ၣ်နီၤ, လဲၤလဲၤလဲၤတုၤလၢချၢဖးဒိၣ်ဖျၢၣ်န့ၣ်အပူၤန့ၣ် ခီၣ်ထံးဝဲန့ၣ် ပာ်လီၤဝဲဒၣ်တၢ်အီၣ်တၢ်အီသ့ၣ်ဖဲနီၤ, ဒီးသံးဖိမ့ၤဖိန့ၣ်ကဲ ဃ့ဘါထုကဖၣ်လံနီၤ, ဃ့ထီၣ်တၢ်လၢချၢဖးဒိၣ်န့ၣ်ကဲ, ကဲဖုဖးဒိၣ်ချၢကစၢ်ဧၢနီၤ, ခဲဒ်ယၤဒီးယမါဒ် ပထီၣ်ပှၢ်ဖးယံာ်လံနီၤ, ပတန့ၢ်ဒံးပဖိနီတဂၤဒံးဘၣ်နီၤ, ပလီၤကီပဖိတဂၤယဲနီၤ, မ့ၢ်နဟ့ၣ်က့ၤသးကသ့ယၤနီၤ, ဖဲန့ၣ်ဆၢကတီၢ်န့ၣ် တၢ်ကလုၢ်သီၣ်ထီၣ်လံနီၤ, ကဲ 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 ဖိဒိၣ်မုၣ်ဖိဒိၣ်ခွါ, သုမ့ၢ်လီၤကီသုဒံၣ်သုဖိန့ၣ် တၢ်ဂ့ၢ်ကီတအိၣ်ဘၣ်. ဘီစီတနီၤက့န့ၣ် ဖုကတဲသု, တချုးလၢနဖိကအိၣ်ဘၣ်န့ၣ်, နဖိန့ၣ်ကအိၣ်ဆိးလၢ ဆါဖိကီၢ်ဖိဝံၤမး ကအိၣ်က့ၤလၢပှၤကညီလီၤ. နာ်က့န့ၣ် သုတူၢ်လိာ်ဖုတၢ်ကတိၤသ့ယၤ, သုတူၢ်လိာ်မ့ၢ်သ့မး ဖုကမၤစၢၤသုလီၤ. မ့ၢ်တသ့ဘၣ်န့ၣ် ဖုတမၤစၢၤသုဘၣ်. ဖဲန့ၣ်န့ၣ် ပှၤဒီမါဝၤခံဂၤန့ၣ် ကွၢ်လိာ်သးမဲာ်, ဖုပှၢ်မၤယါလီၤ. ဒီးမၤဘၣ်မုၢ်ပှၢ်, ဒီးအိၣ်ဒၣ်ဝဲန့ၣ် ကွၢ်လၢကအိၣ်ဝဲန့ၣ်, ဒီး ဖဲန့ၣ်ဒီးအဝၤန့ၣ်တဲလီၤဖုသးပှၢ်နီၤ, ကဲ ဖုပှၢ်ဒိၣ်ချၢကစၢ်နီၤ, တဘၣ်နီတမံၤဘၣ်, ဒ်ပလိၣ်ဘၣ်အသိးန့ၣ် နမ့ၢ်မၤန့ၣ်ဘၣ်လံ. မ့ၢ်ကန့ၣ်န့ၣ် ဂ့ၤလံ, ဂ့ၤလံ ဂ့ၤလံဖုလံ, တဘၣ်ကိၣ်နီတမံၤတဂ့ၤ, က့ၤဘၣ်စဲးမုၢ်မ့ၢ်နီၤ ဖုတဲ. ဖဲန့ၣ်ဆၢကတီၢ်န့ၣ် ပှၤဒီမါဝၤခံဂၤန့ၣ် စံးဘျုးစံးဖှိၣ်ဝဲဒၣ်ဖုချၢကစၢ်ဝဲတက့ၢ်ဝဲန့ၣ်နီၤ, က့ၤက့ၤက့ၤတုၤလၢအဒၢးဝဲန့ၣ်, ပမ့ၢ်တဲလၢအဖုန့ၣ် တၢ်ဆၢကတီၢ်လဲၤဝဲဒၣ်တနံၤနံၤတသီသီတလါလါနီၤ, ဖဲန့ၣ်န့ၣ်နီၤ အမါန့ၣ်ဒၢလံနီၤ, ဖဲလၢအမါဒၢဆၢကတီၢ်န့ၣ်နီၤ တၢ်ဆၢကတီၢ်လဲၤဝဲဒၣ်တနံၤနံၤတသီသီတလါလါနီၤ, အမါန့ၣ်ဒၢဝဲဒၣ်တနံၣ်ဘၣ်တနံၣ် တနံၣ်ဘၣ်တနံၣ်နီၤ ပှဲၤထီၣ်လၢသၢနံၣ်တနံၣ်ဝဲန့ၣ်နီၤ, အဖိအိၣ်ဖျဲၣ်လံနီၤ, ဖဲလၢအဖိအိၣ်ဖျဲၣ်န့ၣ်န့ၣ်နီၤ ဝဲမူခိၣ်စူၤကလံၤဟဲလီၤသီလီၤသဲရၤနီၤ, ဖဲန့ၣ်န့ၣ်နီၤ အမါဟုဘၣ်ဆါဝဲဒၣ်အမါဖိအိၣ်နီၤ, ဖဲလၢအမါဖိအိၣ်ဆၢကတီၢ်န့ၣ် အိၣ်ဖျဲၣ်လီၤဝဲဒၣ်နီၤ, ပနၢ်ထိၣ်ဂံၢ်ဆီမံၤဘီသိၣ် ပယိၤသီသံၣ်လၢအကတၢၢ်တဂၤန့ၣ်နီၤ အိၣ်ဖျဲၣ်လၢပှၤကညီတဂၤနီၤ, အသဒါန့ၣ်မ့ၢ်နီၤ အသဒါန့ၣ်အိၣ်ဖျဲၣ်လၢပှၤကညီတဂၤ, ပမ့ၢ်တဲလၢအဒီပုၢ်ဝဲၢ်လၢဆါဖိကီၢ်ဖိတဖၣ်န့ၣ်နီၤ အိၣ်ဖျဲၣ်ဝံၤဒီးစံးဝဲလၢပှၢ်ပူၤတဒုတဒုန့ၣ်နီၤ, မ့မ့ၢ်လၢပှၤကညီန့ၣ်နီၤ အိၣ်ဖျဲၣ်လီၤဝံၤဒီးအမိၢ်န့ၣ်သံနီၤ, ဖဲလၢအမိၢ်သံဆၢကတီၢ်န့ၣ်နီၤ အပၢ်န့ၣ်ကွၢ်လုၢ်ဒိၣ်နီၤ, ကွၢ်လုၢ်တနံၤဘၣ်တနံၤ တသီဘၣ်တသီ တလါဘၣ်တလါနီၤ တနံၣ်ဘၣ်တနံၣ်နီၤ ဒိၣ်ထီၣ်တနံၣ်ဘၣ်တနံၣ်တုၤလၢ အိၣ်ဝဲဒၣ်အနံၣ် 10 နီၤ, ဖဲလၢအအိၣ်ဝဲဒၣ်နံၣ် 10 ဆၢကတီၢ်န့ၣ်နီၤ, အပၢ်န့ၣ်ကွၢ်လုၢ်ဒိၣ်နီၤ အပၢ်န့ၣ်လဲၤမၤတၢ်မၤမၤလီၤ အဝဲန့ၣ်အိၣ်လၢဒၢးလီၤ, အဝဲန့ၣ်နၢ်လိၤရၤနီၤ မ့ၢ်ဖိသၣ်လၢနၢ်လိၤတဂၤလီၤ, ဖဲန့ၣ်ဆၢကတီၢ်န့ၣ် အိၣ်ဝဲဒၣ်ဒီးမိၢ်ကီၢ်လံၢ်တဂၤယဲနီၤ, မိၢ်ကီၢ်လံၢ်န့ၣ် ကွၢ်ဟုဝဲန့ၣ် တၢ်ဖုပှၢ်န့ၣ် အိၣ်တဂၤလီၤနီၤ အဖိအမါတအိၣ်ဘၣ်ယဲဒ် အိၣ်ဖိခွါတဂၤနီၤ ဘၣ်ကွၢ်အဖိဒ်နးနးတကလံၤနီၤ မိၢ်ကီၢ်လံၢ်ဂၤတဲဝဲနီၤ သးဖိသးလံၤတအိၣ်နီတဂၤဘၣ်နီၤ, သးဘၣ်လဲၤဃ့အဲၣ်က့ၤဖါတံၢ်ဂၤဒီးနီၤ အိၣ်ဖိခွါတဂၤလီၤနီၤ, မ့ၢ်သ့မ့ၢ်ဘၣ်ဒီး အဝဲန့ၣ်လဲၤမၤတၢ်လဲၤလိၤဒီး သးမ့ၢ်ကွၢ်က့ၤဒ်အဖိဒီး ဆိကမိၣ်ဒီးကကဲဘျုးကဲဖှိၣ်နီတမံၤမံၤ, ပမ့ၢ်တဲလၢဖါတံၢ်တဂၤန့ၣ်နီၤ လဲၤမၤတၢ်တနံၤဘၣ်တနံၤ တသီဘၣ်တသီနီၤ, ဖဲလၢအလဲၤမၤတၢ်လီၢ်ခံဒီး မိၢ်ကီၢ်လံၢ်န့ၣ် ဟဲဂဲၤလိာ်ကွဲက့ၤဒီး အဖိခွါကိးမုၢ်နံၤဒဲးနီၤ, ဟဲဂဲၤဝဲတနံၤဘၣ်တနံၤ တသီဘၣ်တသီဒီး ဘၣ်လၢဖါတံၢ်ဟဲက့ၤဆၢကတီၢ်ဒီး ဖါတံၢ်ထံၣ်ဝဲနီၤ, ဒိၣ်မုၢ်ပှၢ်, နဟဲဂဲၤလိာ်ကွဲက့ၤသးဖိခွါကိးမုၢ်နံၤလၢ်, အဒီပုၢ် ယဟဲဂဲၤက့ၤနဖိခွါကိးမုၢ်နံၤလီၤမး, ဒီပုၢ် နဟဲက့ၤဘၣ်ဒီး ယကဘၣ်က့ၤဒီးတဘဲနီၤ, အဒီပုၢ်ပှၢ် က့ၤဘှဲဘှဲဒီး, အဒီပုၢ် က့ၤဘှဲဘှဲဘိဘၣ်နီၤ, ခဲကဲဒီးပှၤဒူဖိသဝီဖိမ့ၢ်ထံၣ်ဒီးဖျါတဂ့ၤဘၣ်, ပဟဲက့ၤဆိတကဲးနီၤ, လၢလီၢ်ခံမးနီၤ. ပမ့ၢ်တဲလၢမိၢ်ကီၢ်လံၢ်နီၤ မၤဝဲဒၣ်တနံၤနံၤတသီသီဖဲဖါတံၢ်ဂၤန့ၣ်ဒၢးန့ၣ်, မ့ၢ်တဲလၢတၢ်ကတိၤအဖုဒုန့ၣ် ယံာ်ယံာ်ဝဲဒၣ် တၢ်ဆံၣ်တၢ်အံသၣ်ဒ် ဃါဃုာ်လိာ်သးဒ် ဘၣ်ဂီၢ်ယံနီၤ. ဖဲန့ၣ်ဆၢကတီၢ်န့ၣ်နီၤ မ့ၢ်တူၢ်ထူလိာ်သးန့ၣ် ဘၣ်ဂီၢ်ဘၣ်ဒွးလိာ်သးန့ၣ် ကဲလဲၤတဲဝဲဒၣ်သဝီသးပှၢ်နီၤ. တဲသဝီသးပှၢ်န့ၣ် သဝီသးပှၢ်ဖျီ ပှၤမၤဂ့ၤမၤဝါဝံၤအီၤဒ်န့ၣ်နီၤ ပမ့ၢ်တဲလၢဖါတံၢ်တဂၤန့ၣ်နီၤ လဲၤမၤတၢ်တနံၤဘၣ်တနံၤ တသီဘၣ်တသီနီၤ ဖဲလၢလဲၤမၤတၢ်လီၢ်ခံန့ၣ်နီၤ မိၢ်ကီၢ်လံန့ၣ် အိၣ်ဝဲဒၣ်ဖိခွါန့ၣ် ဒူဝဲကလးဝဲနီၤ. ဟ့ နအိၣ်လၢဒၢးနတဖံးတမၤနီတမံၤ နအိၣ်ဒီးနအီၣ်နအီဒီးဝံၤနမံ လဲၤဒၢထံ ဒၢထံမ့ၢ်ဝံၤန့ၣ် က့ၤစုဒၣ် စုန့ၢ်ကွံကၤနီၤ နၢ်ဟူဧါ. မိၢ်ကီၢ်လံန့ၣ်နီၤ မၢဝဲပှၤဒံၣ်ဝဲဖိန့ၣ် မၢဝဲမၤနးဝဲနီၤ တဒုးအီၣ်ဝဲမ့ၤ တဒုးအီၣ်ဝဲထံနီၤ မ့ၢ်ဖိဒံဖိသၣ်တဂၤန့ၣ်ဒ်အိၣ်န့ၢ် 10 ဘျဲၣ်နီၤ တကျၢၤနီတမံၤအီၤ သူၣ်လီၤဘဲသးလီၤဘဲယံနီၤ အဲၣ်ဒိးအီၣ်မ့ၤအီထံအီၤဒ်မၤတဘၣ်ဘၣ်ဒီး အဝဲန့ၣ်ဟးလၢပှၢ်ပူၤနီၤ. ဟးလၢပှၢ်ပူၤန့ၣ် ဟးဃုအီၣ်ဃုအီတၢ်နီၤ လဲၤထံၣ်လၢတဒွံတခိၣ်နီၤ. ဖဲလၢတၢ်ဖိသၣ်န့ၣ် လဲၤထီၣ်လၢတဒွံခိၣ်န့ၣ်ခံနီၤ ဒ့အီၣ်ဝဲဒၣ်တဒွံခိၣ်န့ၣ် အသးဝဲဒီးအီၣ်ဝဲန့ၣ် ပှဲၤဒီးတၢ်မဲာ်ထံမဲာ်နိ အမဲာ်ထံန့ၣ် လီၤကၠီဝဲဒၣ်တုၤလၢအဃိလိာ်န့ၣ်လီၤ. ပမ့ၢ်တဲလၢတၢ်ဟဲသီၣ်တခါန့ၣ် လၢပှၢ်ပူၤန့ၣ် သီၣ်ဃီၤဃာ်ဃီၤဃာ်န့ၣ် ဟဲပၢတၢ်န့ၣ်ဘၣ်လၢပနၢ်ဒုနီၤ. ပနၢ်ဒုဒီးတမ့ၢ်လၢပနၢ်ယံၤပနၢ်စၢၤဘၣ်နီၤ ဘၣ်လၢဖိၣ်ဃဲတဂၤကၠီလီၤနီၤ. ပမ့ၢ်တဲလၢပနၢ်ဒုန့ၣ်နီၤ ဟဲဃီၤန့ၣ်ပှဲၤဒီးတၢ်မဲာ်ထံမဲာ်နိလီၤနီၤ ကွၢ်ထီၣ်ဝဲအပုၢ်န့ၣ်နီၤ. အပုၢ်ဒုတသ့ၣ်ညါလၢအကၠီဘၣ်နီၤ ပကတဲက့ၤလၢဖိၣ်ဃဲဖိလီၤနီၤ. ဖိၣ်ဃဲဖိန့ၣ်ထံၣ်ဒၣ်ပနၢ်ဒုန့ၣ်နီၤ ပှဲၤဒီးတၢ်မဲာ်ထံမဲာ်နိန့ၣ် ပျံၤဝဲဖုးဝဲနီၤ. ဖဲန့ၣ်ဆၢကတီၢ်န့ၣ် ပနၢ်ကိး ကဲ ပုၢ်ဒ့ တလိၣ်ပျံၤကၠီဘၣ်နီၤ. တၢ်အံၤန့ၣ်တမ့ၢ်ပှၤယုၤအကၢဘၣ် ယကဲနကၠီလီၤ. ဒီးပနၢ်ဒုန့ၣ်တဲအပုၢ်နီၤ ကဲ ပုၢ်ဒ့ ဟဲက့ၤလီၤလၢကၠီအိၣ်နီၤ နမ့ၢ်အဲၣ်ဒိးအီၣ်မ့ၤအီထံန့ၣ် ဟဲက့ၤလီၤလၢကၠီအိၣ်န့ၣ်. ဖဲန့ၣ်ဆၢကတီၢ်န့ၣ် ဟဲက့ၤလီၤတဘိနီၤ ဟဲက့ၤလီၤတဘိဒီးပနၢ်န့ၣ်ကိးန့ၣ် ကိးကိးဒီးဟဲက့ၤလီၤန့ၣ် ဟဲက့ၤလီၤတုၤလၢအခီၣ်ထံးန့ၣ် အကၠီန့ၣ် ကွၢ်အီၤဒီးပှဲၤဒီးတၢ်မဲာ်ထံမဲာ်နိန့ၣ်နီၤ. ဖဲန့ၣ်န့ၣ် အကၠီတဲကဲ ပုၢ်ဒ့ နမ့ၢ်အဲၣ်ဒိးအီၣ်မ့ၤန့ၣ်နီၤ ဘီၣ်လီၤကၠီနၢၤနီၤ လၢအစ့တကပၤန့ၣ်နီၤ မ့ၤကအိၣ်ဖဲန့ၣ်လီၤနီၤ. ဖဲန့ၣ်ဆၢကတီၢ်န့ၣ် အပုၢ်န့ၣ်ဘီၣ်လီၤဝဲဒၣ်နၢၤတပၤန့ၣ်နီၤ ဘီၣ်လီၤနၢၤတပၤန့ၣ် အိၣ်ထဲမ့ၤသူဝံၤလဲၣ်လဲၣ်နီၤ. အပုၢ်ဒ့န့ၣ်အီၣ်န့ၣ် အီၣ်အီၣ်တုၤလၢအဟုဝဲကးန့ၣ် အကၠီတဲကဲ ပုၢ်ဒ့ နဟုဝဲကးလံဧါ. နဟုဝဲမ့ၢ်ကးဒီးက့ၤ က့ၤလၢဒၢးနီၤ နမိၢ်သးအီၣ်မ့ၤအီထံဒီး ဟဲဖဲတၢ်လိၣ်န့ၣ် ကၠီကခွးဒီးဖဲအံၤနီၤ. ဖဲန့ၣ်ဆၢကတီၢ်န့ၣ် အကၠီတဲကဲ ပုၢ်ဒ့ ဘီၣ်လီၤဝဲဒၣ်သးနၢၤလၢအထွဲတကပၤန့ၣ်နီၤ. ဖဲန့ၣ်ဆၢကတီၢ်န့ၣ် အပုၢ်န့ၣ်ဘီၣ်လီၤအနၢၤလၢအထွဲတကပၤန့ၣ် အိၣ်ထဲတၢ်ကူတၢ်ကၤသီသီဂ့ၤဂ့ၤဝါဝါလဲၣ်လဲၣ်နီၤ တၢ်ထူးတၢ်တီၤနီၤ. ဖဲန့ၣ်ဒီးအပုၢ်န့ၣ် ဟ့ၣ်ဒီးတၢ်ကူတၢ်ကၤဒီးစံးဘျုးစံးဖှိၣ်အကၠီဒီးက့ၤဝဲန့ၣ်နီၤ. က့ၤက့ၤက့ၤတုၤလၢအဒၢးဝဲန့ၣ် မိၢ်ကီၢ်လံထံၣ်အီၤကဲ ဟ့ တၢ်နံၤညါလဲၤဖဲလဲၣ် နလီၤမၢ်ဒီးနံၤ ဟဲက့ၤလဲၣ် ဟဲက့ၤလဲၣ် ယကစးနၤထံ ဆံးခါခဲအံၤမး နလဲၤဟံၣ်ဘျီ နဟးအီၣ်ဟံၣ်ဝဲတၢ်ဟီဧါ. ယတဟးအီၣ်ဟံၣ်ဝဲတၢ်ဘၣ်ညါဧၢ. ဟ့ တဘၣ်ကိးယၤလၢညါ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 န့ၣ် ယတမ့ၢ်နညါဘၣ် တိၢ်နီၣ်ဃာ်တုၤလၢနသံနၤ တဘၣ်ကိးယၤညါနီတဘျီတဂ့ၤ. ပမ့ၢ်တဲလၢမိၢ်ကီၢ်လံနီၤ ဒူဝဲကလါဝဲဒၣ်တၢ်ဖိသၣ်န့ၣ်နီၤ တနံၤဘၣ်တနံၤ တသီဘၣ်တသီနီၤ မ့မ့ၢ်လၢပှၤပၢ်ဟဲက့ၤန့ၣ် ပၢ်ဂ့ၤပၢ်ဝါသး ဖိဒိၣ်ခွါဟဲက့ၤအီၣ်မ့ၤ ဟဲက့ၤအီထံ တဘၣ်မၤနီတမံၤတဂ့ၤ မုၢ်ဂၤတဲ မုၢ်ဂၤကမၤတဂၤဘၣ်လီၤ နဖိဒံဖိသၣ်န့ၣ် အိၣ်ဖဲန့ၣ် အိၣ်ဖဲန့ၣ် နၢ်မလိၤန့ၣ်ဘၣ်လံနီၤ မုၢ်ဂၤတဲနီၤ. လၢပှၤပၢ်မဲာ်ညါဒ် ဆဲးမၤသးညါမံၤအိၣ်လၢကယၤနီၤ တၢ်ဒ် အနီၢ်ကီၢ်န့ၣ်အိၣ်မး နာ်က့ဒ် တမ့ၢ်လၢပှၤတဲဆါဝဲညါဘၣ်နီၤ ပတဲတၢ်လၢပျၢၤလီၤနီၤ ကနၣ်မုၢ်နၢ်ဘၣ်လံနီၤ. ဆၢကတီၢ်န့ၣ် ဖါတံၢ်န့ၣ် အိၣ်ဝဲဒၣ်တသီခံသီန့ၣ် လဲၤဒီးတၢ်မၤနီၤ ဖဲလၢလဲၤမၤတၢ်ဆၢကတီၢ်န့ၣ် မိၢ်ကီၢ်လံန့ၣ် ဃါလံနၤ ဟဲ ဟဲလၢအံၤ နတဖီမ့ၤဖီထံယၤ နအိၣ်ဒီးနအီၣ်မ့ၤအီမ့ၤဒီးယုၢ်တဂ့ၤဧါ ဟဲလၢအံၤ မ့ၢ်ချၢချၢ. ဖဲန့ၣ်ဆၢကတီၢ်န့ၣ် ဟဲဃီန့ၣ်နီၤ ဟဲဃီတုၤလၢမိၢ်ကီၢ်လံအိၣ်ဝဲန့ၣ် မိၢ်ကီၢ်လံတီဖဲန့ၣ် မိၢ်ကီၢ်လံကၠိအဃိသတးခံ မိၢ်ကီၢ်လံပံကၠိဖဲန့ၣ် အိၣ်ဝဲ ပှၤကိးဝဲတကဲလၢၤဘၣ် စံးဝဲန့ၣ် စံးစံးလဲၤစံးလၢအကၠီအိၣ်န့ၣ် ဟီၣ်ဒီးပှဲၤဒီးတၢ်မဲာ်ထံမဲာ်နိန့ၣ် အကၠီကွၢ်လီၤဒီး အကၠီသးလၢနီၤ. ဖဲန့ၣ်ဒီးအကၠီပနၢ်န့ၣ်ထံၣ်ဒီးကဲဒ့ဖိ နအိၣ်လၢဒၢးန့ၣ် ပှၤမၤနၤယါလဲၣ်. ဆၢကတီၢ်ဖဲန့ၣ်ဒီး တဲဘၣ်အကၠီန့ၣ် တၢ်ဂ့ၢ်တၢ်ကျိၤတီၤတီၤတုၤလၢမိၢ်ကီၢ်လံတီယါန့ၣ်မး. ဖဲန့ၣ်ဒီးအကၠီန့ၣ်မဲာ်ထံလီၤနီၤ. ကဲဒ့ဖိ တဘၣ်နီတမံၤဘၣ်ကၠီတဲ ကၠီအိၣ်လီၤ ကၠီကွၢ်ထွဲနၤကနၣ်လီၤ. ဖဲန့ၣ်ဆၢကတီၢ်န့ၣ် မိၢ်နလီၤဘဲလံဧါကၠီတဲ ကၠီလီၤဘဲလံဒီး ဖဲန့ၣ်ဒီး အဝဲမ့ၢ်လဲၤလၢအကၠီန့ၣ် ပှဲၤဒီးတၢ်သူၣ်ခုသးခုနီၤ. အဝဲန့ၣ်ဘီၣ်လီၤအကၠီနၢၤန့ၣ်နီၤ အီၣ်မ့ၤအီထံဟုဝဲကးသူၣ်ခုသးခုနီၤ. ကဲကၠီ ယဘၣ်ပိာ်နခံဂၤဒီး အကၠီတဲ ဒ့ဖိ ပိာ်ခံကၠီခံဒံးတဂ့ၤ ခဲနညါဘီဒံး ကၠီယပိာ်နခံလီၤ. အကၠီဂ့ၢ်လိာ်ဂ့ၢ်လိာ်ဂ့ၢ်လိာ်န့ၣ် ဒီးနမ့ၢ်ပိာ်ဒီးပိာ်န့ၣ်ကၠီတဲ. ဖဲန့ၣ်န့ၣ် ဖိၣ်ဃဲဖိန့ၣ် ပိာ်ဒီးကၠီခံန့ၣ် ဒိးဒီးကၠီပျိခိၣ်လဲၤန့ၣ် လဲၤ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 တုၤလၢပှၢ်ယိၣ်ပူၤဒီး လဲၤတုၤဝဲန့ၣ်မံဝဲန့ၣ် လဲၤတုၤဝဲန့ၣ်မံဝဲန့ၣ်နီၤ. ပမ့ၢ်တဲလၢဖုန့ၣ် လဲၤလဲၤလဲၤတုၤလၢ ဘူးလၢကၠီၤပၤခိၣ်ဝ့ၢ်တဝ့ၢ်နီၤ. ဖဲန့ၣ်ဆၢကတီၢ်န့ၣ် ကၠီၤပၤတဂၤန့ၣ် ဒုးအိၣ်ထီၣ်တၢ်ပရၢတခါနီၤ. ကဲ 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 ထံဖိကီၢ်ဖိကမျၢၢ်ကိးဒံကိးဂၤနီၤ, ခဲကဲန့ၣ် ယၤယပနၢ်အိၣ်တဒု မတၤလၢအပြၢယပနၢ်ကနၢၤလဲၣ်နီၤ. ယပနၢ်ဒုန့ၣ်အဒိၣ်ဖးဒိၣ်ညါ, သုတၢ်မ့ၢ်နဲသိးယတၢ် သုတၢ်မ့ၢ်ဒိၣ်န့ၢ်ယတၢ်န့ၣ် ယကဟ့ၣ်သုကဲနီၤ. ယဆိကမိၣ်ဒုပှၤတၢ်တအိၣ်နီတဂၤဘၣ်. ပှၤဒူဖိသဝီဖိသ့ၣ်တဲ အၢဒီး ကၠီၤပၤပနၢ်ဒုဖးဒိၣ်ညါဒိၣ်ဖု, အၢဒီး မ့ၢ်ဒီးယထံၣ် အတၢ်ဒုန့ၣ် အအ့ၣ်တပြံကီးဘၣ်. အံၤ နထံၣ်နဆံးဒံး ယၤဝဲယထံၣ်မးခဲခဲမး အအ့ၣ်တပြံကီးဘၣ် ဖးဒိၣ်ကံ. ဖဲန့ၣ်န့ၣ် ကၠီၤပၤန့ၣ် မၢလီၤဝဲဒၣ်မိၢ်ကံမးယါနီၤ ဟးဒိၣ်ထီၣ်မိၢ်ဒီး ဟးစံၣ်တဲၤတဲလီၤနီၤ မတၤလၢအပနၢ်ကဒိၣ်န့ၢ်သးလဲၣ်အိၣ်ဧါ. တၢ်ဘူၣ်ဘၣ်သ့ၣ်ညါ တၢ်ဘူၣ်ဘၣ်သ့ၣ်ညါ, မတၤလၢအပနၢ်ဒိၣ်န့ၢ်ယကၠီၤပၤလဲၣ်အိၣ်ဂၤဂၤ, မ့ၢ်အိၣ်န့ၣ်ပာ်ဖျါထီၣ်သးနီၤ သ့လီၤသ့လီၤ. ကၠီၤပၤအမိၢ်ကံမးယါန့ၣ် ဟးစံၣ်တဲၤတဲလီၤတၢ်န့ၣ် ဟးစံၣ်တဲၤတဲလီၤဒီး ဟူထီၣ်တဆီတဆီဆီ ဟူထီၣ်တုၤလၢဖိၣ်ဃဲဖိဒီး အိၣ်ဒီးကၠီဒီးပနၢ်ဒုန့ၣ်နီၤ, ဖဲန့ၣ်န့ၣ်နီၤ ဖိၣ်ဃဲဖိန့ၣ်နၢ်ဟူဝဲဒီး ဖိၣ်ဃဲဖိန့ၣ်တဲကၠီ ကဲကၠီ, ကၠီၤပၤဒုန့ၣ် တဲသးပနၢ်ဒိၣ်ရၢ်, ယကွၢ်နၤဒုဖးဒိၣ်ညါအံၤဒီး ဆိကမိၣ်ဒုကၠီၤပၤဒု ပြၢနၢၤဘၣ် ကဲကၠီပလဲၤ ပလဲၤပြၢ, ပြၢမ့ၢ်န့ၢ်ဝဲတဲန့ၢ်ဘၣ်က့ၤ, အကၠီတဲ လဲၤမုာ်ဘၣ်ပုၢ်ဒ့, လဲၤတဂ့ၤ, ဖဲန့ၣ်ဒီးအပုၢ်န့ၣ်ဂ့ၤလိာ်ဂ့ၤလိာ်ဒီး အကၠီဒီးအဲၣ်ဘၣ်ပုၢ်ဒီးလဲၤဝဲန့ၣ်, လဲၤလီၤတုၤလၢသဝီပူၤန့ၣ် ထံၣ်ဒီးကၠီၤပၤမိၢ်ယံမီၢ်ယဟးဒိမိၢ်န့ၣ်, ကိးဝဲ ဝဲဖါတံၢ်, ဝဲဖါတံၢ်, အဲဖါတံၢ် လဲၤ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 , နတဲမနုၤလဲၣ်ဖါတံၢ်, ဖဲဒိၣ်နကိးဖါတံၢ်ဧါ, ဖါတံၢ်ဧါ တဲမ့ၢ်ကၠီၤပၤမ့ၢ်ဟးစံၣ်တဲၤတဲလီၤဝဲဒၣ်ဒ်သိးဒီး ပှၤလၢအပနၢ်မ့ၢ်ဒိၣ်န့ၢ်အီၤန့ၣ် ကဟ့ၣ်ဝဲဒၣ်ထူးတၢ်တီၤ, ပြံကလး ပြံကလး, ဖိဒိၣ်နပနၢ်ဒုတၢ်ပြံကီးကီးဒီး ဒိးန့ၢ်ကၠီၤပၤတၢ်ဒံးမၢ်, အဖါတံၢ်နတဲကၠီၤပၤကပြၢပနၢ်မ့ၢ်ဧါ, ပြၢမ့ၢ်န့ၣ်နကဟ့ၣ်ဝဲတၢ်ထူးတၢ်မ့ၢ်ဧါ, ယကလဲၤပြၢဖါတံၢ် ယပနၢ်နထံၣ်ဧါ, အဝဲန့ၣ်ကၠီၤပၤကဘၣ်ဆိ, ဖိဒိၣ်လဲၤပိာ်ဖါတံၢ်ခံ လဲၤပိာ်ဖါတံၢ်ခံနၤ, ဖဲန့ၣ်ဒီး ပှၤဒီပုၢ်ဝဲၢ်ခံဂၤန့ၣ် ပိာ်ဝဲဒၣ်ဖါတံၢ်ခံန့ၣ်, လဲၤလဲၤလဲၤတုၤလၢကၠီၤပၤနီၢ်ပူၤ ကၠီၤပၤထံၣ် အိၣ် Oh my God, မတၤပနၢ်ဒ်လဲၣ်, အိၣ် တပြံကီးကီးဒီး, ဖဲန့ၣ်ကၠီၤပၤထံၣ်ဒီးပနၢ်ဒ်ဖုးဆၣ်ဖုးဒီး သးဆိကမိၣ်သးပနၢ်ဒိၣ်လံ နပနၢ်ဒိၣ်လံမးဖိဒိၣ်, ဖဲန့ၣ်ဒီးကၠီၤပၤန့ၣ်ကိးဒၣ် မိၢ်ယံမါယၤဒီးဒူဖိသဝီဖိထံဖိကီၢ်ဖိန့ၣ် ကဲ ကဲ ကဲ, ပှၤဒူဖိသဝီဖိကိးဒံကိးဂၤဒဲးနီၤ ခဲအံၤန့ၣ်နီၤ, ကွၢ်လၢအံၤ, မတၤပနၢ်ဒိၣ်လဲၣ် ပနၢ်ခံဒုအံၤ, အဒူဖိသဝီဖိတဲ ဖိဒိၣ်ခွါနၤပနၢ်ဒိၣ်, ဖိၣ်ဃဲဖိနၤပနၢ်ဒိၣ်, လၢနတဒုဒိၣ်ကဲကၠီၤပၤ, ဒိးန့ၢ်နတၢ်ဒ်ဒီး, နတၢ်အိၣ်ဒံးပံတနံၤဒီး ကစီၤပၤဘၣ်ဆိ ဘၣ်ဆိ ကစီၤပၤဘၣ်ဆိ, မတၤသးဒီကီးလၢယဆိဝဲန့ၣ်လဲၣ်, ဟဲလၢယကမၤသံအီၤဒံး, ကစီၤပၤတဲယဲန့ၣ်ဝံၤဒီး ပှၤကညီအိၣ်ဘှံးပြံး ပှၤတသီၣ်သဲနီၤ, ကစၢ်ကစီၤပၤ တမ့ၢ်ယၤဘၣ်နီၤ, ကစၢ်ကစီၤပၤ တမ့ၢ်ယၤဘၣ်, တမ့ၢ်ယၤဘၣ်, အိ တမ့ၢ်ယၤဘၣ်နီၤ ကစၢ်ကစီၤပၤ, မတၤသးဒီကီးမုၢ်ဂၤန့ၣ်လီၤ, ဖုလံၤကစၢ်ကစီၤပၤ, မ့ၢ်လၢနနၢ်ယီၢ်လၢဒီးဖုတဲ, ဖဲန့ၣ်ဒီးကစီၤပၤန့ၣ်ဟ့ၣ်လီၤဝဲဒၣ်ဖိၣ်ဃဲဖိန့ၣ် စ့ဝဲဒၣ်ကဲ, ထံဖိကီၢ်ဖိဒီး တီပြီတီပြီ သုဘူၣ်ဘှီးသံကျါန့ၣ် ကဲ က့ၤက့ၤက့ၤကီဒီး က့ၤက့ၤကီဒီး, ဟဲလၢနီၢ်ပူၤနီၤဒီး က့ၤဆူဝဲန့ၣ်, ဆၢကတီၢ်ဖဲန့ၣ်ဒီး ပှၤဒူဖိသဝီဖိန့ၣ် တီပြီန့ၣ်နီၤ, တီပြီပြီ နက့ၤလၢယၤဒၢး ယက့ၤလၢယၤဒၢးန့ၣ်နီၤ, မ့မ့ၢ်လၢဖိၣ်ဃဲဒီးအကၠီခံဂၤန့ၣ် က့ၤထီၣ်လၢပှၢ်ပူၤန့ၣ်နီၤ, မ့မ့ၢ်လၢဖိၣ်ဃဲဖိန့ၣ် အကၠီဟးမံယဲၢ်လၢပှၢ်ပူၤ ဟးမံလၢနၤလၢနၤလၢနၤနီၤ, ပမ့ၢ်တဲလၢဖုၣ်န့ၣ်နီၤ ဖိၣ်ဃဲဖိန့ၣ် အိၣ်ဝဲဒၣ်ဒီးကၠီဝဲလၢပှၢ်ပူၤန့ၣ် တနံၣ်ဘၣ်တနံၣ် တနံၣ်ဘၣ်တနံၣ် တုၤလၢအသးနံၣ်အိၣ်ဝဲဒၣ်နံၣ် 20 နီၤ, ဖဲလၢအဖိသၣ်ခွါအိၣ်နံၣ် 20 န့ၣ်နီၤ ကၠီလဲၤဟးယီၤလၢတၢ်လီၢ်တလီၢ်န့ၣ် လၢတၢ်လီၢ်တလီၢ်န့ၣ်န့ၣ်နီၤ အိၣ်ဝဲဒၣ်ဒီးနိတဖျၢၣ်နီၤ, နိတဖျၢၣ်န့ၣ်န့ၣ် အါတက့ၢ်လၢနးသမံမုၢ် တယါမ့ၢ်မုၢ် ပှၤမူခိၣ်ဖိဟဲလီၤလၢထံနီၤ, ဖဲန့ၣ်ဆၢကတီၢ်န့ၣ် အကၠီတဲအီၤ ကဲပုၢ်ဒု ကဲပအိၣ်ခူသူၣ်ဖဲနီၤ, ကၠီနဲၣ်ဘၣ်တၢ်လီၤဆီတခါနီၤ, မ့ၢ်တုၤလၢလါသံလါပှဲၤလါပှဲၤလီၤတနံၤန့ၣ်နီၤ, ဘၣ်လၢဖးဖီမုၢ်တကွၢ်မုၢ်န့ၣ်နီၤ တၢ်လီၤဆီရၤကၠီတဲ, တၢ်ကပြုၢ်ကပြီၤလီၤ နိတဖျၢၣ်ကပိာ်ကပၤန့ၣ် နမၢနၢ်မးန့ၣ် နအိၣ်ခိးကွၢ်စၢ်ကၠီတဲ, ပမ့ၢ်တဲလၢအဖုၣ်န့ၣ်နီၤ တၢ်တဟါညါန့ၣ်လါပှဲၤနီၤ, ဖဲလါပှဲၤတဟါအံၤန့ၣ်န့ၣ် ဖိၣ်ဃဲအကၠီန့ၣ်တဲအီၤ ကဲပုၢ်ဒု တဟါညါန့ၣ် ဘီၣ်လီၤကၠီနၢၤနီၤ လၢတၢ်ကိၢ်တၢ်ကးတစိၢ်န့ၣ်နီၤ, ကွၢ်လၢနကွၢ်ဂ့ၤတစိၢ်ဒီးကးလီၤနီၤ တဟါညါ နဘၣ်ကးထီၣ်ဆ့ကၤလၢနစဲးတစိၢ်နီၤ, ဖဲန့ၣ်န့ၣ် ဖိၣ်ဃဲဖိန့ၣ် အီလုၢ်ထံအီလုၢ်နိဝံၤအီၤဒ်န့ၣ် ကူထီၣ်ကးထီၣ်ဆ့ကၤလၢအစဲးတစိၢ်န့ၣ် ဒိၣ်ပိာ်ခွါဒီးစ့တံၢ်နၤ ဒိၣ်ခွါဂ့ၤသံဝါသံနၤ, တလီၤဆီနးသမံခွါဘၣ်နီၤ, ဖဲန့ၣ်ဆၢကတီၢ်န့ၣ် အကၠီထံၣ်န့ၣ် အိၣ်ဝ့ၢ် ပုၢ်ဒ့တဟါညါဒိၣ်ထီၣ်ဂ့ၤရၤလဲၣ်, အကၠီတဲယဲန့ၣ် ဒိၣ်ထီၣ်ဂ့ၤဘၣ်, ဖဲန့ၣ်ဆၢကတီၢ်န့ၣ် တၢ်ဆၢကတီၢ်န့ၣ် လဲၤဝဲဒၣ်တနၣ်ရံၣ်ဘၣ်တနၣ်ရံၣ် တနၣ်ရံၣ်ဘၣ်န့ၣ် တုၤလီၤလၢဖးဖီမုၢ်တကွၢ်မုၢ်နီၤ, ဖဲလၢလါပှဲၤလီၤဆဲးခိၣ်ထံတနၤန့ၣ်နီၤ ကွၢ်လၢန့ၣ်ဒီးတၢ်ကပီၤဆံဆူၣ်နီၤ, ကပီၤကျဲကျီနီၤ လါကပီၤဒ်တခုတယုၢ်နီၤ, ဖဲန့ၣ်ဒီးနိတဖျၢၣ်န့ၣ် ကပီၤနီၤ ကပီၤန့ၣ်ဘီငီနီၤ, လၢတမံးနံးခံမံးနံးတီၢ်ပူၤနီၤ နးသမံမုၢ်ဟဲလီၤနီၤ ဟဲလီၤနွံဂၤန့ၣ် ဂ့ၤသံဝါသံနွံဂၤဒဲးနီၤ, ဘၣ်ဆၣ်သနာ်က့န့ၣ် လၢအသဒါဂၤန့ၣ် လီၤအဲၣ်ကတၢၢ်နီၤ, ဖိၣ်ဃဲဖိထံၣ်ထီၣ်န့ၣ် အိၣ် တၢ်တခါ so beautiful လီၤအဲၣ်မးလဲၣ်, ဆံးစ့ၢ်လံ, ဖဲန့ၣ်န့ၣ် မုၢ်ဃါမုၢ်ဖိနွံဂၤန့ၣ်နီၤ ဘ့ၣ်လီၤဆ့ကိၢ်ဆ့ဂၤလံနီၤ, ဘ့ၣ်လီၤဆ့ကိၢ်ဆ့ဂၤဒီး အီလုၢ်ထံနၤကီး ဒ့ဒ့မုၢ် နီၢ်နီၢ် အီလုၢ်ထံမုၢ်ရၣ်တၢ်ဟါညါန့ၣ် ခုသံယုၢ်နီၤ, ပှၤဖိၣ်ဃဲဖိကွၢ်ဒ်န့ၣ် နၢမူနၢဆှီနီၤ, နၢမူလၢဖီမုၢ်လၢကယၤနီၤ, အကၠိမီၤ, ဖဲန့ၣ်န့ၣ် ဖိၣ်ဃဲဖိန့ၣ် ကွၢ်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 တုၤလၢအသဒါန့ၣ် ဘၣ်လၢကဟးထူထီၣ်န့ၣ်နီၤ, နီၢ်ကဟးထူန့ၣ်ဒီး ဖိၣ်ဃဲဖိန့ၣ် လဲၤဃီၤကၠီကဲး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 , ဖဲန့ၣ်ဒီး ဖိၣ်ဃဲဖိလဲၤဟံးဝဲဆ့ကၤနီၤ, ဖိၣ်ဃဲဖိလဲၤဟံးဝဲဆ့ကၤ က့ၤစံၣ်ခူသူၣ်လၢအကၠီချ့နီၤ, ပမ့ၢ်တဲလၢနးသမံမုၢ်နွံဂၤန့ၣ်နီၤ အီလုၢ်ထံအီလုၢ်နိဝဲဒီးကးထီၣ်ဆ့ကိၢ်ဆ့ကၤနီၤ, လၢကးထီၣ်ဆ့ကိၢ်ဆ့ကၤဒီး အနီၢ်ကလၤကးထီၣ်ဝံၤကလၢာ်ဒီး အိၣ်တ့ၢ်လၢအပုၢ်တဂၤန့ၣ် ကွၢ်လီၤဆ့ကၤ နီၢ်နီၢ် ဒီးယဆ့ကၤလဲၤဖဲလဲၣ်, ဒီးယဆ့ကၤဘၣ်ယပာ်လီၤဖဲအံၤဒီး တပူၤဃီဒီးသုဒီးလီၤမၤယၤလဲၣ်, ဒီးအနီၢ်တဲသ့ၣ်ညါဧါ ဒ့မုၢ် ဃုဒီး ဝဲဃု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 တဘၣ်ဘၣ်နီၤ, အနီၢ်န့ၣ်တကဲ ဒ့ဒ့မုၣ်ဧၢ တၢ်ဆၢကတီၢ်ဘၣ်လီၤနီၤ, နၣ်ရံၣ်နၢ်ဖီကတလၢလီၤ ပဘၣ်က့ၤထီၣ်လီၤ. အ့ နနီၢ်ဧၢ ခိးယၤယ့ၣ်. ပှၢ်ဝဲညၣ်တ့ညၣ်တ့အနီၢ်ဟီသံဟီယဲနၤ ပှၢ်တဲဝဲဒၣ် မတၤဟံးသးဆ့ကၤလဲၣ်, ပှၤလၢဟံးသးဆ့ကၤဂၤန့ၣ် ဟဲဟံးက့ၤသးမၢ်နီၤ, သးနီၢ်သးပုၢ်သးဝဲၢ်က့ၤထီၣ်လၢာ်လံနီၤ, သးဝဲသးအိၣ်တ့ၢ်ဖဲတဂၤ သးအိၣ်တ့ၢ်တသ့ဘၣ်နီၤ, သးဘၣ်က့ၤထီၣ်က့ၤ. ဝံသးစူၤလီၤနီၤ, ပှၢ်ဝဲဃ့လၢဟီဒီးယဲနၤ, မ့မ့ၢ်လၢဖိၣ်ဃဲဖိန့ၣ် ကၠီတဲကဲပုၢ်ဒ့ နဘၣ်လဲၤဟံးဘၣ်နီၤ, နမ့ၢ်လဲၤဟံးဒ် ဘၣ်သ့ၣ်သ့ၣ်လီၢ်ခံန့ၣ် နမၤန့ၢ်ကီနီၤ. ဖဲန့ၣ်ဆၢကတီၢ်ဒီးအကနၣ်ကၠီကလုၢ်လီၤနီၤ. ပှၢ်မ့ၢ်တဲလၢအဖုဒီးအဝဲန့ၣ် အိၣ်ဒီးနၤတုၤလၢမုၢ်ဝါနီၤ, နၤသမံမုၢ်န့ၣ် အိၣ်တုၤလၢမုၢ်ဝါဒီးဖိၣ်ဃဲဖိလဲၤဃီၤလံနီၤ. ဖိၣ်ဃဲဖိလဲၤဃီၤလၢအအိၣ်ဒီး ကဲဒ့မုၣ်, နအိၣ်ဖဲတဂၤလီၤဧါ. မ့ၢ်ကၠီ ယအိၣ်ဖဲတဂၤလီၤဒီး အါ ဒ့မုၣ် နဟးအိၣ်ဖဲတဂၤ နဟးအိၣ်ဖးဘိညါအီၤ. အီ ကၠီ အ့ တၢ်ပနီၢ်ပိာ်မုၣ်ဒီး ပနီၢ်ပိာ်မုၣ်ဒီး ပအိၣ်ဖဲတဂၤဒီး ပအိၣ်ဘိဧါ. တၢ်နကွၢ်မး ပဆ့ကၤတအိၣ်, ပနီၢ်ဒီးပပုၢ်ဝဲၢ်ဒီးက့ၤထီၣ်လၢမူခိၣ်လံဒီး ဝဲဒၣ်ပဆ့ကၤတအိၣ်ဒီး ပက့ၤထီၣ်တဲစ့. ဝဲဒ့မုၣ် ကၠီကတဲနၤတခါနီၤ, ကၠီဝဲဒၣ်ကၠီတလံာ်ကၠီတလီနၤဘၣ်နီၤ, ဆ့ကၤဒီးကၠီဟံးလီၤ. နာ်က့န့ၣ်နီၤ, ကၠီကတဲနၤတီတီလီၤ. နမ့ၢ်အဲၣ်ကၠီမးဒီး ကၠီကဟံးနၤဆ့ကၤနီၤ, နမ့ၢ်တအဲၣ်ကၠီဘၣ်ဒီး ဘၣ်သ့ၣ်နဆ့ကၤဒီး တန့ၢ်ဘၣ်ဘၣ်နီၤ, ကၠီဒီးကၠီကဟံးလီၤမး. ဟ့ၣ် ကၠီ မၤယါန့ၣ်တဂ့ၤမး, နမ့ၢ်ဆ့ကၤဒီးဟ့ၣ်က့ၤယၤမးနီၤ, ယဆ့ကၤဒီးအိၣ်တဘ့ၣ်လီၤနီၤကၠီနီၤ, ဝံသးစူၤလီၤနီၤကၠီနီၤ, နဟ့ၣ်ယၤဆ့ကၤနီၤကၠီနီၤ. အါ ဒ့မုၣ်, ကၠီတဲနၤလံဒီး နမ့ၢ်တအဲၣ်ကၠီဘၣ်ဒီး ကၠီတဟံးနၤဆ့ကၤဘၣ်, ဒီးနမ့ၢ်အဲၣ်ပှၤဒီးမၤဘၣ်, နမ့ၢ်အဲၣ်ပှၤဒီးပအဲၣ်နၤသ့မ့ၢ်ယဲ. ဖဲန့ၣ်ဒီးအဝဲသ့ၣ်ခံဂၤန့ၣ် အဲၣ်လိာ်သးန့ၣ်နီၤ, အဝဲသ့ၣ်ခံဂၤအဲၣ်လိာ်သးဝဲန့ၣ် ဖိၣ်ဃဲဖိန့ၣ်ဟ့ၣ်လီၤဝဲဒၣ်နီၢ်ကါထူဆ့ကၤနီၤ, နီၢ်ကါထူကါထီၣ်ဆ့ကၤဒီးပှဲၤဒီးတၢ်သူၣ်ခုသးခုတၢ်အဲၣ်တၢ်ကွံဒီးတၢ်နံၤမုာ်နီၤ, ဖဲန့ၣ်ဒီးအဝဲန့ၣ်ဖီၣ်ဟုဝဲဒၣ်ဖိၣ်ဃဲဖိနီၤ, ဖဲန့ၣ်ဒီးဖိၣ်ဃဲဖိန့ၣ်တဲနီၢ်ကါထူနီၤ, ကဲဒ့မုၣ်, နဘၣ်လဲၤပိာ်ယခံနီၤ လၢယကၠီအိၣ်မး, ဒီးနီၢ်ကါထူနီၤမၤဘၣ်ဒီးကၠီ, ပအဲၣ်နၤဒီးဘၣ်ပိာ်နခံဝဲန့ၣ်. ဖဲန့ၣ်ဒီးအဝဲပိာ်ဝဲခံန့ၣ် ပိာ်ထီၣ်ဖိၣ်ဃဲခံန့ၣ် က့ၤဃီၤဝဲလၢအကၠီန့ၣ်, အကၠီဖဲတၢ်ပာ်ထံးဝဲန့ၣ်, က့ၤတုၤလၢအကၠီပနီၣ်ကဲကၠီ, ခဲဒ် ဃုန့ၢ်ဒ့မုၣ်ဘၣ်လံနီၤ, အကၠီဒုးကွၢ်လီၤအပုၢ်ဒီးပှဲၤဒီးတၢ်အဲၣ်တၢ်ကွံနီၤ, ကဲဒ့ဖိ, တဘျီညါဒ် နတၢ်မုၢ်လၢ်တၢ်တိာ်ပာ်ဒီးလၢပှဲၤလံနီၤ, ဘၣ်ဆၣ်သနာ်က့န့ၣ်နီၤ ကၠီကဟ့ၣ်ပလီၢ်နၤတမံၤနီၤ, လီၢ်ခံလၢ်လၢ်န့ၣ်နီၤ နမ့ၢ်လီၤဘၣ်တၢ်ကီတၢ်ခဲတမံၤဂ့ၤတမံၤဂ့ၤန့ၣ်နီၤ, ယဲထီၣ်ဘၣ်နပုၢ်နဝဲၢ်အိၣ်ဒံးဒီဒူၣ်န့ၣ်နီၤ, ကဲပုၢ်ဒ့နီၤ, နဝဲၢ်လၢနဖီခိၣ်ကျါန့ၣ်နီၤ အမ့ၢ်ဝဲဒၣ်ဆၣ်ဖိကီၢ်ဖိလီၤနီၤ, ကဲပုၢ်ဒ့ ကၠီကိးဘၣ်နၤမံၤနီၤ ကနၣ်နီၤ, ကဲတတၢတဂၤန့ၣ်န့ၣ်ကၠီနီၤ, ကၠီဝဲန့ၣ် ထိၣ်ဂံၢ်, ထိၣ်ဂံၢ်ဝဲန့ၣ်ဆီမံၤ, ဆီမံၤဝဲန့ၣ်ဘီၣ်သိၣ်, ဘီၣ်သိၣ်ဝဲန့ၣ် ပယိၤ, ပယိၤဝံၤသီသံနီၤ, သီသံဝံၤမးနၤနီၤ ပုၢ်ဒ့နီၤ, ကဲပုၢ်ဒ့နီၤ ကၠီဟ့ၣ်နၤနပုၢ်နဝဲၢ်သ့ၣ်တဖၣ်မံၤခဲလၢာ်ခဲဆ့န့ၣ်နီၤ, လီၢ်ခံလၢ်လၢ် နမ့ၢ်လီၤဘၣ်တၢ်ကီတၢ်ခဲတမံၤဂ့ၤမ့ၢ် ယဲထီၣ်ယၤန့ၣ် ယဲထီၣ်နပုၢ်နဝဲၢ်လၢအဂၤန့ၣ် ခဲလၢာ်လီၤနီၤ. ဖဲန့ၣ်ဆၢကတီၢ်န့ၣ် ဖိၣ်ဃဲဖိန့ၣ် စံးဘျုးစံးဖှိၣ်အကၠီနီၤ, ကဲတၢ်ဘျုးဒိၣ်မးလီၤကၠီနီၤ, လၢနဟ့ၣ်ဂံၢ်ဟ့ၣ်ယၤကွၢ်ထွဲယၤလၢယဖိသၣ်ခါတုၤလၢခဲန့ၣ်, ယစံးဘျုးစံးဖှိၣ်နၤလီၤ, နဘျုးနဖှိၣ်သးသ့သးသးပ့ၤနီၣ်ဘၣ်နီၤ. ဖဲန့ၣ်န့ၣ် အကၠီတဲကဲပုၢ်ဒ့နီၤ, လဲၤပိာ်ကၠီခံနီၤ, ကၠီကလဲၤကွဲနၤလၢတၢ်လီၢ်ပျီပျီလိၣ်န့ၣ်ဒီး ကၠီကတ့ထီၣ်နၤနဟံၣ်နဃီနီၤ. ဖဲန့ၣ်ဆၢကတီၢ်ဒီးပိာ်ထီၣ်ဝဲကၠီခံန့ၣ်, လဲၤလဲၤလဲၤတုၤလၢတၢ်လီၢ်ပျီပျီလိၣ်န့ၣ်န့ၣ်နီၤ, အကၠီတဲအီၤကဲပုၢ်ဒ့, နဘီၣ်လီၤနကၠီနၢၤလၢအထွဲတပၤန့ၣ်ထံနီၤ, ကဲပုၢ်ဒ့ နဘီၣ်လီၤမ့ၢ်ဝံၤန့ၣ်နီၤ, ဃိထီၣ်ဆ့ခိၣ်ဆ့ကၤဝဲန့ၣ် လၢအခံတၢ်န့ၣ် ထံၣ်ဝဲဒၣ်ကဒီးတဖျၢၣ်နီၤ. ဖဲန့ၣ်န့ၣ် အဝဲဟံးထီၣ်ကဒီးဝံၤဒီး အကၠီတဲအီၤကဲပုၢ်ဒ့နီၤ, တၢ်လၢကဒီးအပူၤန့ၣ် အိၣ်ဝဲဒၣ်တၢ်သၢမံၤနီၤ, တၢတမံၤန့ၣ်နီၤ နကွံာ်လီၤထံန့ၣ် နတၢ်ပၢၤညါဒီလဲၣ်ဒီပၢ်နီၤ, ခံမံၤတမံၤန့ၣ် နခူနဝ့ၤနီၤ, သၢမံၤတမံၤန့ၣ် နပျဲၢ်နဘီၣ်နဖိနလံၤဒီဒူၣ်ဒီထၢနီၤ. ဆၢကတီၢ်ဖဲန့ၣ်ဒီး အဝဲန့ၣ်အိးထီၣ်အဲၣ်ခိၣ်နီၤ, ဖဲလၢအိးထီၣ်အဲၣ်ခိၣ်ဒီးကွံာ်လီၤဝဲတၢ်ကထၢန့ၣ် အ့ၣ် ကၢကလိတၢ်လူၢ်တၢ်ကျီၤန့ၣ် ပၢၤညါဒီလဲၣ်ဒီကွၢ်န့ၣ် ပၢၤမးပၢၤ ပၢၤမးပၢၤ ကွၢ်ကတၢၢ်မ့ၢ်ကတၢၢ်နၤ ပၢၤဒီဘ့ၣ်လီၤနီၤ. ဖဲန့ၣ်ဆၢကတီၢ်န့ၣ် အဝဲဟံးထီၣ်လၢခံကထၢကထၢဒီး အိးထီၣ်အဲၣ်ခိၣ်ခံကထၢထၢန့ၣ် ကွံာ်လီၤဝဲဘၣ် လၢကွံာ်လီၤပူၤန့ၣ် ကဲထီၣ်သ့ၣ်အ့ၣ် ခူဝ့ၤဖးဒိၣ်နီၢ်ဖးဒိၣ်တဖျၢၣ်န့ၣ် နီၢ်ဖးဒိၣ်တဖျၢၣ်န့ၣ်နီၤ အပျီၢ်ဒီး အိၣ်ဝဲယၤ 70 န့ၣ်နီၤ. ပမ့ၢ်တဲလၢဖိၣ်ဃဲဖိအခိၣ်အဝ့ၢ်န့ၣ်နီၤ လီၤဘီလီၤမုၢ်ကပြုၢ်ကပြီၤနီၤ. လၢအဲၣ်ခိၣ်သၢကထၢကထၢန့ၣ်နီၤ အီၣ်လီၤဝဲထံၣ်န့ၣ်နီၤ နကွၢ်ဘိၣ်ဝဲလဲၣ်နီၤ ခံဂၤပှၤပျဲၢ်အဘီၣ်ကဆီအ့ၣ်ဆၣ်ဖိကီၢ်ဖိကယဲၢ် ဆၣ်ဖိကီၢ်ဖိဒီးပှဲၤပှဲၤခီၣ်ထံးန့ၣ်နီၤ. ဖဲန့ၣ်ဆၢကတီၢ်န့ၣ် အကၠီတဲအီၤကဲပုၢ်ဒ့နီၤ တဘျီညါဒ်နအိၣ်မုာ်အိၣ်ခုၣ်ဘၣ်လံနီၤ. မ့ၢ်လီၤဘၣ်တၢ်ကီတၢ်ခဲတမံၤဂ့ၤမံၤလီၢ်ခံမး ယွဲထီၣ်က့ၤကၠီနီၤ. လၢတဖျးမဲာ်တၢ်ဘူၣ်ဒီးကၠီန့ၣ်လီၤမးနီၤ. ဖိၣ်ဃဲဖိန့ၣ်ကွၢ်ထွဲအကၠီဒီးစံးဘျုးစံးဖှိၣ်အကၠီန့ၣ် ကဲကၠီဧၢ တၢ်ဘျုးတၢ်ဖှိၣ်လီၤနီၤ လၢနမၤစၢၤယၤ နအဲၣ်ယၤ နကွံယၤ နကဟုကယာ်ယၤန့ၣ်နီၤ. နဘျုးနဖှိၣ်သးသးပ့ၤနီၣ်န့ၢ်ဘၣ်နီၤ ကၠီတၢ်ဘျုးတၢ်ဖှိၣ်လီၤ. ပမ့ၢ်တဲလၢဖိၣ်ဃဲဖိန့ၣ် တ့ထီၣ်ခူအဝ့ၢ်န့ၣ်နီၤ ဘူးလၢဒီးတကးအဝ့ၢ်နီၤ. လၢတၢ်ဆၢလာ်န့ၣ် အိၣ်ဝဲဒၣ်ဒီးဒီးတကးအဝ့ၢ်ဖးဒိၣ်တဖျၢၣ်နီၤ. ဖဲန့ၣ်ဆၢကတီၢ်န့ၣ် အကျီၢ်အ့ၣ်မတၤအ့ၣ်န့ၣ် လီၤလူလီၤလၢာ်လဲၤလီၤဆွံလၢ ဒီးတကးအတၢ်လီၢ်တၢ်ကျဲဝဲန့ၣ် ပှၤ ဒီးတကးဒ်သူၣ်တမုာ်သးတမုာ်ဘၣ်နီၤ. ဖဲန့ၣ်ဆၢကတီၢ်န့ၣ် မၢလီၤဝဲဒၣ်အခ့အပှၤနီၤ. အခ့အပှၤဟဲထီၣ်ဒီးထံဝဲန့ၣ် ထံဝဲလၢနီတဖျၢၣ်န့ၣ် အ့ၣ်ကပြုၢ်ကပြီၤနီၤ ဒိၣ်ရၣ်တဲဝဲ. ဖဲန့ၣ်ဒီးအဝဲက့ၤလၢအခူအဝ့ၢ်ဒီးက့ၤတဲဘၣ်အကစၢ်စီၤပၤနီၤ. ကဲ ကစၢ်စီၤပၤနီၤ ခဲဒ်လၢတၢ်ဆၢခိၣ်န့ၣ် အခူအဝ့ၢ်အိၣ်တဖျၢၣ်နီၤ. ဖးဒိၣ်ဖးတုၤလီၤ, ဂ့ၤသံဝါသံလီၤ, လဲၤလၢနဘၣ်အိၣ်ဒီးကစၢ်စီၤပၤဧၢ, အါ မ့ၢ်ဝဲလဲၣ်နၤ, အမ့ၢ်ကစၢ်စီၤပၤတလံၣ်နၤဘၣ်နၤ, ကဲဒၣ်ခူဝ့ၢ်လီၤန့ၣ်နီၤ, မ့ၢ်သ့မ့ၢ်ဘၣ်ဒုး နလဲၤဒုးဒုး ဆိကမိၣ်နညီလီၤ, နဒုးမနုၤဒုးဘၣ်သ့ၣ်သ့ၣ်ဒုး နကန့ၢ်ပၢၢ်ဘၣ်ခူဝ့ၢ်ဖျၢၣ်န့ၣ်, ခူဝ့ၢ်ဖျၢၣ်န့ၣ်ဃံလၤရၤ ကစၢ်စီၤပၤဧၢ, နမၤနးမးလဲၤကွၢ်မး, ဖဲန့ၣ်ဆၢကတီၢ်န့ၣ် ကစၢ်စီၤပၤန့ၣ် သးတမံၤလဲၤကွၢ်ကၠူၣ်ဝဲန့ၣ် ကွၢ်ကၠူၣ်ဝဲန့ၣ် အါ ဟဲက့ၤအီၤတုၤလၢအတၢ်လီၢ်ကျဲတဲ အါ မိၢ်ယံမီၢ်ယၤ မိၢ်ယံမီၢ်ယၤ ထံဆးထံဆး ဆိကမိၣ်သးလၢသုကးကိးဒီး တၢ်တခါဒ်နီၢ်ကီၢ်လီၤမးနီၤ, ဆၢကတီၢ်ဖဲန့ၣ် ဒီးတကးစီၤပၤန့ၣ် ကွဲးလံတဘ့ၣ်နီၤ, ဆှၢဃီၤဝဲလၢဖိၣ်ဃဲအိၣ်ဒီး ဖိၣ်ဃဲကွၢ်လီၤဒီး ဖိၣ်ဃဲဖးနၤ ကဲ စီၤပၤလၢထးခီတဝ့ၢ်ဧၢ, နတၢ်ပာ်လံာ်ပာ်ကဲယၤတအိၣ်ဘၣ်အဃိန့ၣ် နကျီအ့ၣ်ပနၢ်အ့ၣ်ဟဲလီၤဆွံလၢယခူယဝ့ၢ်အဃိန့ၣ် တဘျီညါဒ်ယကဘၣ်ဒုးနၤလီၤ. ဖိၣ်ဃဲဖးလီၤလံာ်ဘ့ၣ်ဒီး ဖိၣ်ဃဲစံးဘၣ်နီၤ, ဖဲန့ၣ်ဆၢကတီၢ်န့ၣ် ဆ့ဝဲဒၣ်မုၢ်နံၤမုၢ်သီတၢ်ဆၢကတီၢ်နီၤ, ဖဲန့ၣ်ဖဲန့ၣ်နီၤ, မ့ၢ်လၢဖိၣ်ဃဲန့ၣ်နီၤ, ကိးဝဲဒၣ်ကဲထီၣ်ဒၣ်ပုၢ်အဝဲၢ်နီၤ, ပုၢ်အဝဲၢ်လၢဘီသိၣ်သီသံၣ်ပယိၤကျါနီၤ, ဟဲလံနီၤ, ဟဲဒီဂီၤထဲအခ့အပှၤန့ၣ် ဒီဒူၣ်ထဲန့ၣ် အ့ၣ်မုၢ်ခံလီၤတဝးနီၤ, ဖိၣ်ဃဲန့ၣ်ထံၣ်ထီၣ်ပုၢ်အဝဲၢ်သ့ၣ်တဖၣ်ဒီးသူၣ်ခုသးခုနီၤ, ကဲပုၢ်ဒ့ နလီၤဘၣ်တၢ်ကီတၢ်ခဲယၤလဲၣ် တဲဘၣ်ကၠီထံ ခဲကဲဒ်န့ၣ် ဒီးတကးလၢတၢ်ဆီလၢ်တဝ့ၢ်ကဟဲဒုးယၤကၠီ, ဖဲန့ၣ်ဆၢကတီၢ်န့ၣ် အကၠီဒၣ်ကဲပုၢ်ဒ့ တလိၣ်ကိၢ်ဘၣ်နီၤ, ကၠီကမၤစၢၤနၤ, ဖဲန့ၣ်ဒီးအဝဲပမ့ၢ်တဲလၢမုၢ်နံၤမုၢ်သီဘၣ်လံနီၤ, ဒီးတကးဟဲလံနီၤ, လၢဒီးတကးဟဲလၢကျဲဆၢကတီၢ်န့ၣ်နီၤ, ဟဲအဒူးဒၣ်ဒူးဒၣ်ဝါ ဟီၣ်ခိၣ်ဟူးမနုၤဟူနီၤ, ပမ့ၢ်တဲလၢဖိၣ်ဃဲအပုၢ်အဝဲၢ်န့ၣ်ဒီး ကတဲာ်ကတီၤသးဒီး ပမ့ၢ်တဲလၢဖိၣ်ဃဲအပုၢ်အဝဲၢ်ဆၣ်ဖိကီၢ်ဖိသီသံၣ်ပယိၤကျါန့ၣ် ကတဲာ်ကတီၤသးလံနီၤ, ကတဲာ်ကတီၤသးဒီးကဝၢ်လီၤဒုးဝဲလီၤနီၤ, ဖဲန့ၣ်န့ၣ် ဖိၣ်ဃဲန့ၣ်ဒိးထီၣ်အကၠီပယိၤတဘိနီၤ, ဖဲန့ၣ်န့ၣ် ယဝၢ်လီၤဒိးလံနီၤ, ဖဲန့ၣ်ဆၢကတီၢ်န့ၣ် ဒုးလံ ဝၢ်လီၤလံ ပြံပြံပြံ ဝၢ်လီၤ, ပှၢ်ပယိၤအူလီၤညါမဲာ်အူညါ ဝၤဝၤသီသံၣ်အူလီၤမဲာ်အူဖးဆါနၤ အိၣ်ဒီးတကးဒ် အိၣ်ဒၣ်ဖီလာ် အိၣ်ဒၣ်ဖီလာ်န့ၣ် ခးထီၣ်န့ၣ်ချံန့ၣ်ဂၤဘၣ်, ပယိၤယါဘူၣ်ဘၣ်ဘူၣ်ဘၣ် ပယိၤခ့ပှၤဘျးတနီၤ, ဒီးတကးအိၣ်ဒီးတကးသံလၢယၤနၤ, ဒီးတကးသံသံသံ ပမ့ၢ်တဲဖုနၤဒုးယၤဒုး နၤဒုးယၤဒုး တံာ်တာ်ဝဲခံနွံန့ၣ် ဒီးတကးဒုးသံလၢနၤ အိၣ်တ့ၢ်တဂၤနၤ, ဖဲန့ၣ်ဆၢကတီၢ်န့ၣ် ဖိၣ်ဃဲလဲၤစံၣ်လီၤလၢအခီၣ်ထံး ကဲဖုဒီးတကး နပှၤအိၣ်ဒံးဧါ နပှၤမ့ၢ်အိၣ်က့ၤကိးမးအါဒီး, ခဲခဲန့ၣ် ယပုၢ်ယဝဲၢ်သ့ၣ်တဖၣ်ဒုးဝဲတဘျဲဒံးဘၣ်, ဖုလံၤဖိၣ်ဃဲဧၢ ယခ့ယပှၤတအိၣ်လၢၤဘၣ်နီၤ, လၢယခ့ပှၤတအိၣ်လၢၤဘၣ်ဒီး ဖိၣ်ဃဲကျီညါကိာ်ဘိတဲာ်ထုးနၤ လီၤတဲာ်ပူၤ, ဖဲန့ၣ်စီၤပၤ ဒီးတကးစီၤပၤန့ၣ်သံနီၤ, ဖဲလၢဒီးတကးစီၤပၤန့ၣ်သံဝဲန့ၣ် အဝဲသ့ၣ်ဒီပုၢ်ဒီဝဲၢ်န့ၣ် ဟဲက့ၤန့ၣ် ဟဲက့ၤတုၤလၢအဒုးအီၤန့ၣ် ဖိၣ်ဃဲန့ၣ် စံးဘျုးစံးဝါကၠီန့ၣ်နီၤ, စံးဘျုးစံးဝါကၠီဝဲဒီး ဖဲန့ၣ်ဒီးအကၠီန့ၣ်မ့ၢ်ကီးတနၤနီၤ, မ့ၢ်ဆ့ၣ်ထီၣ်ဒီးအကၠီတဲအီၤ ကဲပုၢ်ဒ့နီၤ, လီၢ်ခံလၢ်လၢ် မ့ၢ်လိၣ်တၢ်မၤစၢၤဒီး ယဲထီၣ်ကၠီမံၤနီၤ, ကၠီကဟဲဒီးနီၤ, အၢဒီးကၠီ တၢ်ဘျုးတၢ်ဖှိၣ်လီၤနီၤ လၢသုမၤစၢၤန့ၣ်, ဖဲန့ၣ်ဆၢကတီၢ်န့ၣ် အကၠီသ့ၣ်န့ၣ်က့ၤဝဲန့ၣ်နီၤ, ပမ့ၢ်တဲလၢဖိၣ်ဃဲဒီးအိၣ်တ့ၢ်ဝဲဒၣ်ဒီးအခ့အပှၤဒီးအပျဲၢ်အဘီၣ်ဒီးအမါနီၤ, ဖဲန့ၣ်ဆၢကတီၢ်န့ၣ်နီၤ တၢ်ဆၢကတီၢ်လဲၤဝဲဒၣ်တနံၤနံၤတသီသီတလါလါနီၤ, ဖဲန့ၣ်ဆၢကတီၢ်န့ၣ် ဟူထီၣ်လၢကစီၤပၤဝ့ၢ်နီၤ, ဖဲန့ၣ်န့ၣ် ကစီၤပၤန့ၣ် တၢပီတၢပီလိာ်သးဒီးခူဝ့ၢ်လၢအဂၤန့ၣ် အိၣ်ဝဲဒၣ်12 ဘ့ၣ်နီၤ, ဖဲန့ၣ်န့ၣ် ကဟဲဒုးဖိၣ်ဃဲလီၤနီၤ, ဖဲလၢကဟဲဒုးဖိၣ်ဃဲဆၢကတီၢ်န့ၣ် ဆှၢဃီၤလံာ်ဖိလဲၢ်ဖိဒီး ဖိၣ်ဃဲန့ၣ် မၢလီၤဒီးပုၢ်အဝဲၢ်လံနီၤ, မၢလီၤဒီးပုၢ်အဝဲၢ်ဒီး ပုၢ်အဝဲၢ်ဟဲန့ၣ် အါန့ၢ်အလီၢ်နီၤ, ဖဲန့ၣ်န့ၣ် မုၢ်နံၤမုၢ်သီတၢ်ဆၢကတီၢ်ဘၣ်လံနီၤ, ဟဲလံနီၤ, ပှၤဟဲတုၤလၢပျီဖးလဲၢ်ပူၤန့ၣ် နၤဒုးယၤဒုးနီၤ, ပယိၤလူၤအ့ၣ် ပယိၤလူၤဘံ ပယိၤလူၤဖျးအ့ၣ်အ့ၣ်, စီၤပၤပျဲမီဒီးခိၣ်တချုးနီၤထံၣ်နီၤ ဝ့ၢ်သီသံၣ်အူလီၤညါ မ့ၣ်အူဖးဆါန့ၣ် နကွၢ်ဘိလဲၣ်, မ့မ့ၢ်လၢဖိၣ်ဃဲအပျဲၢ်ကျါန့ၣ် ဝၢ်လီၤကျီနၤကျီယၤကျီနၤဒုးယၤဒုး ဝ့ၢ်နၤဘၣ်ဒိယၤဘၣ်ဒိနၤ မ့ၢ်တဲလၢဖုန့ၣ်နီၤ တၢ်ဆၢကတီၢ်လဲၤဝဲဒၣ် 3 လါနီၤ ဒုးညါ 3 လါဒီပုၢ်ဝဲၢ်န့ၣ်နီၤ တနီၤမ့ၢ်အီထံဘၣ်နီၤ ကဲသုဘၣ်ကနၣ်မုၢ်နၤလီၤနီၤ ကဲတၢ်တဲလၢပျၢၤမးနီၤ, ဖဲန့ၣ်ဆၢကတီၢ်န့ၣ် ဒုးညါနၤဒုးယၤဒုးန့ၣ် ပမ့ၢ်တဲလၢဖုန့ၣ်နီၤ တံာ်တာ်ဝဲ 3 လါန့ၣ်နီၤ, 3 လါဖဲန့ၣ်န့ၣ် စီၤပၤကျါန့ၣ် ဆူလၢနၤ, ဖဲလၢစီၤပၤကျါန့ၣ် ဆူလၢဆၢကတီၢ်န့ၣ်နီၤ အိၣ်တ့ၢ်ဒၣ်ခိၣ်ကျါန့ၣ်လီၤ ဖိၣ်ဃဲန့ၣ်ဝၢ်လီၤစ့ဝဲပြးနၤ သံကိးအီၤဝ့ၢ်နၤ, ဖဲန့ၣ်ဆၢကတီၢ်န့ၣ် ဖိၣ်ဃဲန့ၣ် ဒုးဝဲဝံၤဝဲန့ၣ် စံးဘျုးစံးဖှိၣ်အကၠီနၤ ကဲကၠီတၢ်ဘျုးတၢ်ဖှိၣ်လီၤနီၤ လၢသုမၤစၢၤယၤခံဝီတဝီ, အကၠီတဲအီၤ ကဲပုၢ်ဒ့တဘၣ်နီတမံၤဘၣ်နီၤ, ပုၢ်မ့ၢ်လီၤဃံန့ၣ် ဝဲဝံထီၣ် ဝဲမ့ၢ်လီၤဃံန့ၣ် ပုၢ်ဝံထီၣ်လီၤမး နဘၣ်မၤစၢၤလိာ်သးကဒဲကဒဲလီၤမး ဒီပုၢ်ဒီဝဲၢ်န့ၣ်, ဖဲန့ၣ်ဆၢကတီၢ်န့ၣ်နီၤ ဖိၣ်ဃဲန့ၣ် မ့ၢ်ဝဲအမိၢ်ယံမါယၢ်သ့ၣ်တဖၣ်န့ၣ်န့ၣ် စ့ပျီဝံၤဒီးပှၤသံကျါနီၤ, ပမ့ၢ်တဲလၢဖုန့ၣ် ဖိၣ်ဃဲအပှၤကျါန့ၣ် စ့ပျီဝဲဒၣ်စီၤပၤကၠိကျါန့ၣ်ဝံၤနီၤ, ဝံၤဝဲန့ၣ် ဖဲန့ၣ်န့ၣ် တၢ်ဆၢကတီၢ်န့ၣ် လဲၤဝဲဒၣ်တနံၤနံၤတသီသီတလါလါနီၤ, ဖိၣ်ဃဲန့ၣ် အိၣ်ယံာ်ယံာ်ဒီးအမါဒီးထီဖိဝဲဒၣ်ဖိတဂၤနီၤ, ဖဲလၢဖိၣ်ဃဲထီဖိဝဲဒၣ်ဖိတဂၤဆၢကတီၢ်န့ၣ်နီၤ အမ့ၢ်အမိၢ်ယံမါယၢ်အဃုန့ၢ်အပၢ်နီၤ, မ့ၢ်ထံၣ်ဝဲဒၣ်အမိၢ်ယၢ်န့ၣ် မ့ၢ်ဒၣ်မၤသံဝဲနီၤ, ဖဲန့ၣ်ဆၢကတီၢ်န့ၣ် ပှၤဃုဝဲဒၣ် ပှၤဃုဃုဃု ပှၤဃုဘၣ်နီၤ, ပှၤဃုဘၣ်ဒီးပှၤမၤသံဝဲဒၣ်မိၢ်ကီၤလံၢ်နီၤ ဒီးဖိလံၤသ့ၣ်တဖၣ်ခဲလၢာ်ခဲဆ့, ဖဲန့ၣ်န့ၣ် အမိၢ်ယံမါယၢ်က့ၤကိးအပၢ်ဒီး ဖိၣ်ဃဲထံၣ်ဒီးအပၢ်န့ၣ် ပှဲၤဒီးတၢ်သူၣ်ခုသးခုဒီးတၢ်ပှဲၤထံမဲာ်နိန့ၣ်လီၤ, ဖဲန့ၣ်န့ၣ် အပၢ်နာ်က့န့ၣ် ပှဲၤဒီးတၢ်သူၣ်ခုသးခုလီၤ. ဖဲန့ၣ်ဆၢကတီၢ်န့ၣ် ပမ့ၢ်တဲလၢဖုန့ၣ် အဝဲသ့ၣ်ဟံၣ်ဖိဃီဖိန့ၣ် ထံၣ်လိာ်သးဒီးပှဲၤဒီးတၢ်အဲၣ်တၢ်ကွံ ဒီးထီဘိနီၣ်လံၤဒီး တၢ်လၢပျၢၤတယုၢ်န့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. ကဲ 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 စံးဘျုးဘၣ်ဒီပုၢ်ဒီဝဲၢ်မိၢ်ပၢ်ကိးဒံကိးနီၤ လၢကနၣ်ယတၢ်လၢပျၢၤနီၤ. ယတဲတၢ်လၢပျၢၤမ့ၢ်လီၤတဲာ်ဒီးဝံသးစူၤလီၤနီၤ. ခဲအံၤယတဲတၢ်လၢပျၢၤအသီလီၤ. နာ်က့တယံာ်ဒံးဘၣ် မ့ၢ်ယံာ်ဒီးဒ်ဆိကမိၣ်န့ၣ် ကလဲၤသးဘျ့ဘျ့ဆှီဆှီလီၤမး. နာ်က့ဝံသးစူၤနၢ်ပၢၢ်ဆၢယၤနီၤ. စံးဘျုးသုကိးဂၤဒဲးလီၤနီၤ လၢတဲနကဒိကနၣ်ဘၣ်ယတၢ်လၢပျၢၤ မ်ယွၤကဆိၣ်ဂ့ၤသုကိးဂၤဒဲးတက့ၢ်. တၢ်ဘျုး.